နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Thairath Online တခါ, တၢ်ကစီၣ်တခါအံၤ ဘၣ်ထွဲဒီးယိၤမုၣ်အကဲ air hostess တဂၤ လၢဘၣ်တၢ်ဖီၣ်အီၤလၢ Australia ကီၢ်ဒီးပံၤဝါ အကစီၣ်ပိာ်ထွဲ တၢ်ဂ့ၢ်တၢ်ကျိၤတခါန့ၣ် ဒ်ယတတဲဂုာ်ဘၣ်တံၤသကိးလၢအတိာ်ခိၣ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကစီၣ်တခါအံၤန့ၣ်ဒီး မ့မ့ၢ်တၢ်တမံၤတၢ်တလါန့ၣ်ဒီး အဆၢစးထီၣ်ဟဲဖျါထီၣ်ကဒါက့ၤ တဘျီတစဲးတဘျီတစဲးလံ. တၢ်ကစီၣ်တခါအံၤန့ၣ် အဝဲ Thairath Online ကွဲးလီၤဝဲဒၣ်အခိၣ်တီ တဲဝဲ ค้นห้องพักชายฮูดน้ำเงิน พบผงสีขาวจำนวนมาก เจ้าตัวลั่น ขอโทษแอร์ด้วยครับ တဲဝဲဒၣ်လၢဘၣ်တၢ်နုာ်လီၤဃုဝဲဒၣ်ပှၤပိာ်ခွါလၢအကးဝဲဆ့ကၤ hood အလွဲဘျူးတဂၤလၢအလီၢ်မံ ထံၣ်ဘၣ်ဝဲဒၣ်လၢတၢ်ကမူၣ်အဝါဝါန့ၣ်အါမး, ဒီးလၢအကတၢၢ်န့ၣ် အဝဲကတိၤဃ့ကညးက့ၤဝဲဒၣ် air hostess တဂၤန့ၣ် အဂ့ၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4 နွံ 2026 ဖဲမုၢ်နၤခီ 7 နၣ်ရံၣ် 42 မံးနံး ဖဲအပူၤကွံာ်အမံးနံး 10 ဘျဲၣ်ဒံးလီၤ. တၢ်ကစီၣ်န့ၣ်ကွဲးဝဲဒၣ်အဆူမဲာ်ညါ တဲဝဲဒၣ်လၢဖဲတၢ်တနံၤညါအံၤ မုၢ်ဃ့လီၤ 4 နၣ်ရံၣ်တခီ ပၢၤကီၢ်ပှၤဘၣ်မူဘၣ်ဒါတဘျုးဂၤညါ ယတဖးညီအမံၤအသၣ်လၢၤဘၣ် ပၣ်ဃုာ်ဒီးပှၤလၢအထီဒါဝဲဒၣ်ကသံၣ်မူၤဘှီးသ့ၣ်တဖၣ် ပှၤလၢအဃိထံလူၤဃုဖီၣ်တၢ်သ့ၣ်တဖၣ် မၤအါထီၣ်ဝဲဒၣ်ဃုသ့ၣ်ညါအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢ air hostess အမံၤလၢမံနါ ဘၣ်တၢ်ဖီၣ်အီၤလၢ Australia ဖဲ 25 သီ 6 2026 ဖဲအပူၤကွံာ်န့ၣ် တၢ်ဂ့ၢ်တၢ်ကျိၤတခါန့ၣ်ဒီး ကဲထီၣ်တၢ်ဂ့ၢ်ဖးဒိၣ်ညါ အဃိသတးဒီးန့ၣ်ဒီး ဘၣ်တၢ်လူၤဃုသ့ၣ်ညါမး မ့ၢ်ကသံၣ်ပံၤဝါသ့ၣ်တဖၣ်န့ၣ် လဲၤပိာ်အဝဲ air hostess တဂၤန့ၣ်အခံသ့ကၢ်လဲၣ် အကစၢ်နာ်က့ဖျါလၢတသ့ၣ်ညါလီၤသးက့ဘၣ် လၢတၢ်ဖိတၢ်လံၤလၢပှၤမၢအလဲၤကၠီၣ်န့ၣ် အကဲပံၤဝါ ဘၣ်မနုၤအဃိသတးလဲၣ်န့ၣ်ဒီး အဝဲ ပကတဲတ့ၢ်မးလၢ air hostess မံနါတဂၤအံၤန့ၣ် အတၢ်အိၣ်သးအဆင်တပြေတဒိၣ်ဘၣ်. အခီပညီန့ၣ်ဒီး မ့ၢ်ပှၤတဂၤလၢ တမ့ၢ်ပှၤလၢအကျိၣ်အစ့အိၣ်ဘၣ်. အဃိန့ၣ်ဒီး တၢ်လၢအမၤဝဲဒၣ်မ့ၢ်ကဲထီၣ်ကျိၣ်ကဲထီၣ်စ့န့ၣ်ဒီး မၤဝဲဒၣ်လီၤ. အဃိန့ၣ်ဒီး ပှၤမၢလဲၤကၠီၣ်ထၢၣ်ဒီးလဲၤကၠီၣ်, ပှၤတဲလဲၤကၠီၣ်ဒီး လဲၤဟ့ၣ်လီၤကၠီၣ်သူအကၠီၣ်ဝါက့ၤကီးပှၤကဟဲဟံးဒီး ကကန့ၣ်လီၤ. အဝဲတဆိကမိၣ်နီတမံၤဘၣ်. ဆိကမိၣ်သးလၢဒီးလဲၤဘၣ်လံဒီး လဲၤဘၣ်လၢ Australia ဒီးလဲၤကၠီၣ်လိၤန့ၣ် လီၤဂာ်ဝဲယၤတၢ်တဝီန့ၣ်ဒီး ပှၤငါအီၤဃိးမၢဃိးပီၢ် ဃိးမၢနွံပီၢ်ဧါ လၢလဲၤကၠီၣ်ထၢၣ်အပှ့ၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် တနံၤညါအံၤန့ၣ်ဒီး ပှၤလဲၤဖီၣ်ဝဲဒၣ် ပှၤမံၤလၢအူထါအံၤတဂၤ, ပှၤတဂၤန့ၣ်မ့ၢ်ပှၤလၢအလဲၤကၠီၣ်န့ၢ်ဝဲဒၣ် air hostess မံနါ အကသံၣ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် ဘၣ်တၢ်နုာ်လီၤဃုဝဲဒၣ်တၢ်လီၢ်သၢတီၤ လၢအယူထယါ ခီနီၤ တဲဝဲဒၣ်လၢ สามจุด ในอำเภออุทัย ဝံၤဘျီန့ၣ်ဒီး อำเภอพระนครศรีอยุธยา จังหวัดนครศรีอยุธยา နုာ်လီၤဃုဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဝဲဒၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဝံၤဘျီန့ၣ်ဒီး ဘၣ်တၢ်လဲၤနုာ်လီၤဃုကဒီးဝဲဒၣ် တၢ်လီၢ်လၢအူထါအံၤတဂၤအံၤန့ၣ် အအိၣ်ဝဲဒၣ် လၢအဂၤတတီၤကဒီး ဒ်သိးဒီးကဟးဃုဝဲဒၣ် ပကတဲတ့ၢ်မးလၢတၢ်အုၣ်သးသ့ၣ်တဖၣ်န့ၣ် ကန့ၢ်ဝဲဒၣ်ကူကူလၢလၢအဂီၢ်န့ၣ်လီၤ. တၢ်လီၢ်န့ၣ်သၢတီၤခီနီၤ မုၢ်ကီၢ်လၢ อำเภออุทัย ဒီးလၢ อำเภออยุธยา จังหวัดอยุธยา ဝံၤဘျီန့ၣ်ဒီး လဲၤကဒီးဝဲဒၣ်လၢ apartment တတီၤ ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ် တုၤမ့ၢ်လၢပှၤဃုဝဲဒၣ်လၢအလီၢ်မံဘျီန့ၣ်ဒီး ပှၤထံၣ်ဘၣ်ဝဲဒၣ်လၢထၢၣ်လၢအအိၣ်ဒီးကဆီဂီၤ ဘၣ်တၢ် ဒီၣ်တဲာ်ဖၠးတဲာ်ကွံာ်ဝဲဒၣ်လံခဲလၢာ်န့ၣ် ကဲဝဲဒၣ်တၢ်ကညးဃိးဘ့ၣ် ခီပညီထၢၣ်အက့အခီန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ထံၣ်စ့ၢ်ကီးဝဲဒၣ်ထၢၣ်အက့အခီလၢဘၣ်တၢ်တရံး မၤလီၤပြံက့ၤဝဲဒၣ်န့ၣ် အိၣ်ဒံးဒီဒူၣ်ညါ, ဒီးတုၤမ့ၢ်လၢပှၤသမံသမိးဒၣ်ဘျီန့ၣ်ဒီး လၢထၢၣ်သ့ၣ်တဖၣ်န့ၣ် အကမူၣ်ကဖ့အကျါန့ၣ်ဒီး လၢထၢၣ်သ့ၣ်တဖၣ်န့ၣ် အက့အခီကျါန့ၣ် အိၣ်ဒီးတၢ်ကမူၣ်ဝါဝါ အဃိသတးဒီးန့ၣ်ဒီး ဘၣ်တၢ်လဲၤသမံသမိးဝဲဒၣ်တၢ်ကမူၣ်ဝါဝါသ့ၣ်တဖၣ်န့ၣ်, ဒီးလၢခံဘျီန့ၣ်ဒီး အဆၢဟဲဖျါထီၣ် တဲဝဲဒၣ်တၢ်ကမူၣ်ဝါဝါန့ၣ် မ့ၢ်ဝဲဒၣ် heroin ပံၤဝါန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်လၢထံၣ်န့ၢ်စ့ၢ်ကီးဝဲဒၣ်စ့, ထံၣ်န့ၢ်စ့ၢ်ကီးဝဲဒၣ် phone, ထံၣ်န့ၢ်ဝဲဒၣ်စ့ဒၢ, ဆ့ကၤ, ထၢၣ် လၢအူထါ ပှၤလၢဘၣ်တၢ်ဖီၣ်အီၤချုးတဂၤအံၤန့ၣ် အတၢ်, ဒီးသူဝဲဒၣ်လၢလဲၤကၠီၤန့ၢ်ဝဲဒၣ် air hostess မံနါတဂၤအံၤန့ၣ်, အခီပညီဆ့ကူဆ့ကၤလၢတၢ်တနံၤန့ၣ်ဒီး ပှၤဖီၣ်ချုးခဲလၢာ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ် ဆူမဲာ်ညါ တဲဝဲဒၣ်လၢအူထါတဂၤအံၤန့ၣ် အဝဲမ့ၢ်ဝဲပှၤမိၢ်နီၤ, အိၣ်ဝဲဒၣ်လၢနၢၣ် လၢကီၢ်ကၠီၣ်တဲၣ်ကလံၤကၠီၣ်တကပၤန့ၣ်, ဒီးအဝဲဟဲ ငါအိၣ်ဝဲဒၣ်အဟံၣ်အဃီအတၢ်လီၢ်တၢ်ကျဲ လၢတၢ်လီၢ်လၢပှၤလဲၤနုာ်လီၤဃိအီၤန့ၣ်, အဝဲအၢၣ်လီၤဝဲဒၣ်ကကါအံၤ တဲဝဲဒၣ်ဖဲလါ June အသီ 20 န့ၣ်ဒီး တၢ်လဲၤဟံးန့ၢ်ဝဲဒၣ်ထၢၣ်လၢ อำเภอเชียงคำ จังหวัดพะเยา ဖဲန့ၣ်န့ၣ်ဒီး တဲဝဲဒၣ်ထၢၣ်လၢအိၣ်ဒီးကဆီဂီၤလွံၢ်ဒုန့ၣ် ထၢၣ် 12 ဖျၢၣ်, ထၢၣ်တမ့ၢ်ဒိၣ်ဘၣ်နီၤ, ထၢၣ်ဖိဆံးလီၤ, 12 ဖျၢၣ်, ဝံၤဘျီန့ၣ်ဒီး အိၣ်ဒီးကဆီဂီၤခံဒုန့ၣ် ထၢၣ်ဃုဖျၢၣ်, 12 ဖျၢၣ်ဒီးဃုဖျၢၣ်ခဲလၢာ်န့ၣ်ဒီး ထၢၣ်ကဲဝဲဒၣ် 18 ဖျၢၣ်, ထၢၣ်သ့ၣ်တဖၣ်ကိးဖျၢၣ်ဒဲးအပူၤန့ၣ် ဆွံလီၤဃာ်ဝဲဒၣ်ဒီးပံၤဝါ heroin ခဲလၢာ်န့ၣ်လီၤ. သ့ၣ်ညါဝဲလံတက့ၢ်လီၤ. ဒီးလီၤဂာ်ဘၣ်ယၤလၢအလဲၤဟံးတၢ်တဝီတဝီန့ၣ် ပှၤငါအီၤ 6 ကလးလၢစ့ယိၤ, ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢလဲၤဟံးဝဲဒၣ်ဝံၤဘျီန့ၣ် အဝဲဟဲက့ၤပာ်ဝဲဒၣ်လၢ တၢ်လီၢ်လၢအငါဃာ်ဝဲဒၣ်, တုၤမ့ၢ်လၢအဝဲသ့ၣ်ညါဘၣ်ဝဲဒၣ်အတၢ်ကစီၣ်လၢ air hostess မံနါတဂၤဃီလၢအဝဲလဲၤမၢဝဲဒၣ်တၢ်လဲၤကၠီၤထၢၣ်လၢ Australia တဂၤန့ၣ် ဘၣ်တၢ်ဖီၣ်ဝဲဒၣ်ဝံၤဘျီန့ၣ် ပံၤဝါလၢအိၣ်တ့ၢ်က့ၤလၢသးလီၢ်သ့ၣ်တဖၣ်န့ၣ် သးလဲၤအတၢ်ကွံာ်လၢတၢ်အ့ၣ်ဆါလီၢ်ပူၤလၢကၠီတဲဝဲဒၣ်, ဝံၤဘျီမ့ၢ်လၢထၢၣ်သ့ၣ်တဖၣ်န့ၣ်ဒီး တနီၤသးဟးတၢ်ကွံာ်လၢတၢ်ကပီၤလၢတၢ်ကပၤ, မၤလီၤမၢ်ကွံာ်တၢ်အုၣ်သးသ့ၣ်တဖၣ်န့ၣ်လီၤ. မ့မ့ၢ်လၢတၢ်အုၣ်သးလၢပှၤဖီၣ်ချုးဝဲဒၣ် လၢတၢ်တနံၤညါအံၤန့ၣ် တဲဝဲဒၣ်လၢ เป็นวัสดุที่นำกลับคืนมาจากการไปส่งแล้ว ไม่มีผู้รับขนต่อ ထၢၣ်အက့အခီလၢ ပၢၤကီၢ်လဲၤချုးန့ၢ်ဝဲဒၣ်ဖဲတၢ်တနံၤညါအံၤန့ၣ် တဲဝဲဒၣ်မ့ၢ်ထၢၣ်သ့ၣ်တဖၣ်လၢသးလဲၤကၠီၤ လၢသးကမၢပှၤလဲၤကၠီၤလၢကီၢ်ချၢမး ဘၣ်ဆၣ်န့ၣ်ဒီးပှၤကၠီၤတဘူၣ်ဘၣ်န့ၣ် သးဘၣ်ဟဲက့ၤကၠီၤကဒါက့ၤလၢသးလီၢ်မံ အဃိသတးဒီးန့ၣ်ဒီး သးဟဲက့ၤကၠီၤဘျီဒီးသးမၤ ဟးဂူာ်ဟးဂီၤက့ၤ ဒီးပံၤဝါအကမူၣ်သ့ၣ်တဖၣ်န့ၣ် အိၣ်လီၤတဲာ်ဒံး လၢထၢၣ်သ့ၣ်တဖၣ်န့ၣ်အပူၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်အူထါတဂၤအံၤန့ၣ်ဒီး အၢၣ်လီၤဝဲဒၣ် အတၢ်ကမၣ်စးထီၣ်လၢအခိၣ်တီလီၤ. တဲဝဲဒၣ်လၢ ထၢၣ်သ့ၣ်တဖၣ်အံၤန့ၣ် သးလဲၤဒိးန့ၢ်ဘၣ် သးလဲၤဟံးန့ၢ်လၢ เชียงคำ လၢ พะเยา ဒီးပှၤတဂၤ ပှၤတဂၤန့ၣ် ကးဘၢအမဲာ် သးတထံၣ်အမဲာ်သၣ်နၤဒ့လီၤတံၢ်လီၤဆဲးဘၣ်. ဝံၤဘျီန့ၣ်ဒီး သးလဲၤဟံးန့ၢ်ထၢၣ်ဝံၤဘျီန့ၣ် သးဒိးထီၣ်ဝဲဒၣ် bus ကား လၢ พะเยา လၢ เชียงคำ န့ၣ် ဟဲက့ၤလီၤလၢဘီကီး ဝံၤဘျီန့ၣ်ဒီး ကသံၣ်ကသီသ့ၣ်တဖၣ်န့ၣ်ဒီး သးလဲၤပာ်ဝဲဒၣ် လၢသးလီၢ်မံ ဝံၤဘျီန့ၣ်ဒီး တနီၤန့ၣ်ဒီး သးလဲၤပာ်စ့ၢ်ကီးဝဲဒၣ်လၢ ဘၣ်နၤ လၢ condominium အလီၢ်ဖဲန့ၣ်အိၣ်စ့ၢ်ကီး ဒီးအၢၣ်လီၤဝဲဒၣ်လၢသးမၤသၢဘျီလံ တဲဝဲဒၣ် ဝံၤဘျီန့ၣ် မ့မ့ၢ်လၢပှၤလၢအငါသးလၢသးလဲၤဟံး ပံၤဝါသ့ၣ်တဖၣ်အံၤန့ၣ် သးဘၣ်တၢ်ဆဲးကျိးသး ဒီးပှၤပိာ်ခွါလၢအမ့ၢ်ယိၤခွါတဂၤ, မ့မ့ၢ်အမံၤနီၢ်ကီၢ်ဒုးသးတသ့ၣ်ညါဘၣ်, အဝဲသူဝဲဒၣ်အ code အမံၤအ code မ့ၢ်နီၤ လၢ Rin Rin, အဃိသတးဒီးန့ၣ်ဒီး မ့မ့ၢ်လၢ Rin Rin တဂၤန့ၣ် ကဘၣ်တၢ်လူၤဃုသ့ၣ်ညါကဒီးအီၤဆူမဲာ်ညါတပတီၢ်ကဒီးန့ၣ်လီၤ. ဒီးတၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲးဖဲအကတၢၢ်န့ၣ်ဒီး တဲဝဲဒၣ်လၢတနံၤညါအံၤဖဲဟါခီလီၤ 5 နၣ်ရံၣ်အမံးနံး 10 န့ၣ်ဒီး ပှၤဘၣ်မူဘၣ်ဒါဖီၣ်ဝဲဒၣ်အူထါတဂၤအံၤ ဟးထီၣ်ဝဲဒၣ်လၢ apartment လၢတၢ်လဲၤဖီၣ်အီၤလၢအဝဲဘၣ်လဲၤပျးဝဲဒၣ်တၢ်အုၣ်သးသ့ၣ်တဖၣ်န့ၣ်အလီၢ်, ဝံၤဘျီန့ၣ်ဒီး ပှၤမၤတၢ်ကစီၣ်သံကွၢ်အီၤနီၤ တၢ်လၢနအဲၣ်ဒိးကတိၤ အိၣ်တမံၤမံၤဧါ အဝဲဒၣ် นายอุทัยระบุตลอดทางว่า ขอโทษแอร์ด้วยครับ ขอโทษที่ทำลงไป ขอโทษจริงๆครับ တဲဝဲဒၣ်လၢအူထါတဂၤန့ၣ် အဝဲ တဲဝဲဒၣ် ကကါအံၤ တဲသးဝံသးစူၤဘၣ် air hostess မံနါတဂၤဒိၣ်မး, သးဂ့ၢ်ဝံသးစူၤနၤဒိၣ်မး လၢသး မၤကမၣ်ဘၣ်နၤလၢသးမၢနလဲၤကၠီၤဘၣ်ဖုး တၢ်လၢအတဂ့ၤတဝါဘၣ်သ့ၣ်တဖၣ်အံၤန့ၣ် သးဃ့ဝံသးစူၤနၤတပှၢ်ပှၢ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤလၢအူထါပှၤမိၢ်တဂၤအံၤ ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ်လီၤ. အဝဲန့ၣ်ဒီးတၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ် ဒ်သိးဒီးယတဲဖဲအတိခိၣ်န့ၣ်လီၤဒီး ပှၤမၤတၢ်ကစီၣ်န့ၣ် အဝဲလဲၤဃုသ့ၣ်ညါဝဲဒၣ် air hostess တဂၤ အတၢ်အိၣ်သးလၢပှၤဖီၣ်အီၤချုးဝံၤသီသီလံ. ပှၤလဲၤကွၢ်တၢ်အိၣ်သးလံ တမ့ၢ်ပှၤလၢကျိအိၣ်စ့အိၣ်ဘၣ်, မ့ၢ်ပှၤတဂၤလၢနုာ်လီၤကဲဘၣ် air hostess န့ၣ်ဒီး လၢတၢ်သ့တၢ်ဘၣ်လိၤလိၤလီၤ. နီၢ်ကီၢ်န့ၣ် ပှၤကဲ air hostess န့ၣ်ဒုး ပကတဲတ့ၢ်မးလၢ တနီၤနီၤန့ၣ်ဒုး ကသူဝဲဒၣ် လၢတၢ်ဖံးစၢၤမၤစၢၤလၢသ့ၣ်ခိးသ့ၣ်ညါ ကဘၣ်ဟ့ၣ်ကျိၣ်ဟ့ၣ်စ့အိၣ်, မ့မ့ၢ်လၢနဖှီၣ်နနးဒီး ဆိကမိၣ်သးနနုာ်လီၤဘၣ်တညီဘၣ် နတၢ်သ့တၢ်ဘၣ်မ့ၢ်တအိၣ်တပှၢ်ကတၢၢ်ဘၣ်န့ၣ်မး. အဃိသတးဒီးန့ၣ်ဒီး အဝဲကဲထီၣ်ဘၣ်ဝဲဒၣ် air န့ၣ်ဒီး ယဆိကမိၣ်သးကမ့ၢ်လၢအနီၢ်ကစၢ်ဒၣ်ဝဲအတၢ်သ့တၢ်ဘၣ်တခါက့ၤ, ဒီးဒ်သိးဒီးယတဲဖဲမုၢ်ကၢၢ်န့ၣ် အတၢ်အိၣ်သးအဆင်တပြေဘၣ်. အဃိန့ၣ်ဒီး တၢ်လၢကဲကျိၣ်ကဲစ့ဒီး လဲၤကၠီက့ၤကၢ်န့ၣ်မး ဒွးဝဲဒၣ် မ့ၢ်ဝဲသ့ဧါ တၢ်ဘၣ်လၢ အဝဲပံၤဝါဘူးကတုၤ 1 ကံလိဃီတဲဝဲဒၣ် ပှၤဆူလီၤလၢထၢၣ်ပူၤန့ၣ်, အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖးဒိၣ်ဖးထီ, ယဆိကမိၣ်သးတၢ်ဂ့ၢ်တၢ်ကျိၤတခါအံၤ ပၢၢ်ထီၣ်က့ၤကၢ်အံၤဘျီန့ၣ်ဒီး ယိၤအပၢၤကီၢ်ဒီးကဘၣ် ဆဲးကျိးဒီးအီစထြ့လယါပၢၤကီၢ် ကဘၣ်တီၣ်ထီၣ် ပတံထီၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ လၢ air hostess မံနါတဂၤအံၤန့ၣ် ဘၣ်တဘၣ် တသ့ၣ်ညါဝဲဒၣ်ဘၣ် သပှၢ်ကတၢၢ် လၢထၢၣ်လၢအလဲၤကၠီၤဝဲဒၣ်န့ၣ်ဒီး လၢအအိၣ်ဒီးပံၤဝါန့ၣ် ဘၣ်တဘၣ်တသ့ၣ်ညါဝဲဒၣ်ဘၣ်စဲဃဲၤ, ဘၣ်တဘၣ်န့ၣ်ဒီး အတၢ်ကမၣ်ကလီၤဆံး တနီၤကကန့ၣ်မး လၢအီစထြ့လယါတၢ်သိၣ်တၢ်သီဒုးတဲဝဲဒၣ် 25 နံၣ်, 25 နံၣ်, အဃိသတးဒီးန့ၣ်ဒုးဘၣ်ခိးကွၢ်ကွၢ်ဒံး, မ့ၢ်တၢ်ကမၤသးကကလဲၣ်. OK ယၤဒီး တၢ်ဂ့ၢ်တၢ်ကျိၤတခါဒ်သိးယတဲန့ၣ်လီၤ ယတလူၤလၢအခီၣ်ထံးဘၣ်အဃိန့ၣ်ဒီး ယတကၠီၤမုၢ်ဂၤဒိၣ်ဒိၣ်ဘၣ် ဘၣ်ဆၣ်နာ်က့ဒီး ယထံၣ်လၢတၢ်ကစီၣ်န့ၣ် ဟးထီၣ်ဟးထီၣ် ကွ့ၢ်ကွ့ၢ်ဘျီန့ၣ်ဒီး တဲဂုာ်ကွၢ်တံၤဖိသကိးဖိတစဲးန့ၣ်လီၤ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.